ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤထီၣ်သီ 20 နီၤ 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်သၢထံၣ်နီၤ, တၢထံၣ်မ့ၢ်လၢသုးက့ 5 နီၤ ဖဲဖၣ်ပူၣ်နီၤ ဒုၣ်ဒါအသုးကလၢၤလၢတၢ်အိၣ်တ့ၢ်ဒံးတနီၤန့ၣ် ဆှၢဟ့ၣ်လီၤအသးတၢ်အီၣ်လၢကဘီယူၤနီၤ. တၢ်ကစီၣ်ပာ်ဖျါ ခံခါတခါန့ၣ်မ့ၢ်လၢ 24 နံၣ်အတီၢ်ပူၤနီၤ ပူတ့လဲၤဟးဝဲလၢကလံၤစိးခိရံယါအဆိကတၢၢ်တဘျီတဒၣ် တၢ်ကစီၣ်ပာ်ဖျါတခါနီၤ. ဒီးသၢခါတခါန့ၣ်မ့ၢ်လၢပကိဝ့ၢ်နီၤ သီခါဖးဒိၣ်တပၤပယီၤမီၤစိရိၤတၢ်ခးသံအီၤ တၢ်ကစီၣ်ပာ်ဖျါနီၤ. တၢ်ကစီၣ်န့ၣ်မံၤဒိၣ်မးနီၤ ပဖိစီၤအကၢ်ဖိယကတဲပျးကဲဘၣ်နီၤ. ခဲအိၣ်ဒီးကတဲလၢ တဲလၢစီၤခါတၢ်ကစီၣ်တၢ်ဂ့ၢ်တၢ်ကျိၤ နာ်က့လီၤစ့ၣ်ဝင်စါမးနီၤ အဝဲဒၣ်ကကဲထီၣ်တၢ်ဖးဒိၣ်တမံၤသ့န့ၣ် ကီၢ်ပယီၤပူၤန့ၣ် တၢ်ကစီၣ်ဝဲန့ၣ်နီၤ. ပကတဲဆိလၢဝဲဒၣ်သုးက့ 5 နီၤ, ဝဲဒၣ် ကညီဒီကလုာ်စၢဖှိၣ်ကရၢမးနီၤ ပဝဲဒၣ် KNU လၢမုၢ်တြီၢ်ကီၢ်ရ့ၣ်နီၤ ဖဲဖၣ်ပူၣ်လီၢ်ကဝီၤ သုးက့နီၣ်ဂံၢ် 5 ကီၢ်ပူၤန့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤလၢတၢ်အိၣ်တ့ၢ်ဒံးဝဲတနီၤနီၤ ခီပူၤစခါဒီးအဝဲဒၣ် စခါကိတနီၤမးနီၤ တၢ်ခါအံၤန့ၣ် တၢ်ကးတံၢ်အီၤဃၣ်အီၤနီၤ. ဒီးအဝဲသ့ၣ်န့ၣ် ဆှၢန့ၢ်လီၤအသးတၢ်အီၣ်တၢ်အီလၢကဘီယူၤန့ၣ်နီၤ ပဝဲဒၣ်သုးက့ 5 ပၢပြးလီၢ် သုးက့ 5 လီၢ်ကဝီၤလၢဟူးဂဲၤဖဲန့ၣ် drone သုးကရၢတဂၤစံးဝဲဒၣ်န့ၣ်လီၤနီၤ. ခီပညီ drone သုးကရၢန့ၣ် ကမ့ၢ်လၢ PDF သုးဖိနီၤ. ဖၣ်ပူၣ်လီၢ်ကဝီၤနီၤ ဒုၣ်ဒါသုးမီၤစိရိၤအသုးကလၢၤဒိၣ်သုးကလၢၤဆံးခဲလၢာ်န့ၣ် တၢ်သ့န့ၢ်ဝဲအဖျၢၣ် 26 ဒီး အသုးရ့ၣ်မးနီၤ အဝဲဒၣ်အသုးရ့ၣ်တၢ်လီၢ်ခံတီၤ ဝံၤအလီၢ်ခံန့ၣ်နီၤ ခီပညီဝဲဒၣ် KNLA ကညီသုးမုၢ်သ့န့ၢ်ဝဲဖဲန့ၣ် ပသ့န့ၢ်ဖၣ်ပူၣ်န့ၣ်နီၤ. ဝံၤအလီၢ်ခံန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်အိၣ်တီၢ်က့ၤဝဲစခါ အသုးကလၢၤတနီၤမးနီၤ ဘၣ်ထီၣ်ကးတံၢ်ဃာ်လၢအကပၤကပၤ ပှၤကဒုးဖျိးကွံာ်အီၤမးနီၤ. ဒုၣ်ဒါသုးမီၤစိရိၤတဖၣ်န့ၣ် ဆှၢန့ၢ်လိာ်က့ၤအသးတၢ်အီၣ်တၢ်အီလၢ ကဘီယူၤနီၤ. ဟဲကၠိဝဲတၢ်အီၣ်တၢ်အီက့ၤ ဟဲဆှၢဝဲဒၣ်ကျိချံပှၤသၣ်က့ၤ အိၣ်ဝဲဒၣ်န့ၣ်နီၤ drone သုးကရၢဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဆၢကတီၢ်ခဲအံၤန့ၣ် မ့ၢ်လၢတၢ်စူၤခါလံမး ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟူးတၢ်ဂဲၤတန့ၢ်လၢၤဘၣ်. တဘျီန့ၣ် အချံ ထံကျဲဂ့ၤ ခိကျဲဂ့ၤန့ၣ် တၢ်ခဲလၢာ်န့ၣ် တၢ်ကးတံၢ်ဃာ်ဒီးလဲၤက့ၤဝဲကီၢ်နီၤ. ခဲအံၤန့ၣ် တၢ်အိၣ်တ့ၢ်ဝဲဒၣ်လၢ တၢ်အိၣ် ဗျူဟာကုန်း မးနီၤ, ဗျူဟာကုန်း န့ၣ် တၢ်အိၣ်တ့ၢ်ဝဲလၢခဲအံၤန့ၣ် ပာ်ဖျါခဲအံၤန့ၣ် သုးကလၢၤကိးဝဲခံဖျၢၣ်နီၤ. ခီပူၤဒီးအမၠီၣ်ကိတဒၣ်, တၢ်လၢအမၠီၣ်ကိန့ၣ် ယဆိကမိၣ်သးကမ့ၢ်လၢမၤထီ ကူစ့ဆၢလၢတၢ်လီၢ်တတီၤန့ၣ်, ဝဲဒၣ်တၢ်လီၢ်တတီၤန့ၣ်လီၤ. ကိးလၢအမၠီၣ်ကိန့ၣ် မ့မ့ၢ်လၢ ဗျူဟာကုန်း န့ၣ် အမၠီၣ်ကိယၤ သ့ၣ်ညါဘၣ်နီၤ အကွဲးကဲန့ၣ်မး. တၢ်လီၢ်ခံတီၤန့ၣ် တၢ်ဟဲဆှၢလီၤဝဲတၢ်အီၣ်တၢ်အီနီၤ ဒီးကျိချံပှၤသၣ်န့ၣ် ကိးမုၢ်နံၤဒဲးတဒၣ်. တၢ်လီၢ်ခံတီၤန့ၣ် ခီပူၤတမံၤအီၤဒီး ခီပူၤန့ၣ် တၢ်ကစီၣ်န့ၣ် ဟးထီၣ်ပူၤကွံာ်လံနီၤ ကဒုၣ်ဒါသုးမီၤစိရိၤန့ၣ် ဆှၢတၢ်အီၣ်မူခိၣ်မုၢ်ကဟဲဝဲလၢမူခိၣ်စူၤနီၤ. မူခိၣ်မုၢ်တစူၤဘၣ်န့ၣ် တၢ်ဟဲတဘူၣ်ဒီး ဘၣ်ယိၣ်ပကခးဝဲ. နကပနၢ်ဟူကဘီယူၤသီၣ်န့ၣ် မူခိၣ်စူၤလီၤဒီး တၢ်စူၤဘျီန့ၣ် ဟးဃုကွၢ်တၢ်တဘၣ်ယဲဘၣ်နီၤ တထံၣ်ယဲဘၣ်နီၤ. ကန့ၣ်ထံကျဲဂ့ၤ ခိကျဲဂ့ၤခဲလၢာ်န့ၣ် တၢ်ပ့ၤကၠီလံနီၤ. ဒီးဒုၣ်ဒါသုးမီၤစိရိၤန့ၣ် အကပၤကပၤန့ၣ် ပှၤကးတံၢ်အီၤကန့ၣ်အဃိန့ၣ် ဒ်သိးအသ့ၣ်စခါသ့ၣ်တဖၣ်န့ၣ် တလီၤဂီၢ်ဘၣ်န့ၣ် အဝဲသ့ၣ်နာ်က့ ဂုာ်ကျဲးစၢးဝဲဒၣ်တြီဆၢက့ၤလီၤနီၤ. ဝံၤဘျီဒီးလၢဖၣ်ပူၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးကလၢၤသ့ၣ်တဖၣ်န့ၣ်မး ဒ်သိးတၢ်တလီၤဝဲဘၣ်န့ၣ် တၢ်တလီၤကွံာ်အဃိန့ၣ် ခဲအံၤန့ၣ် ပျဲၢ်တၢ်ဘၣ်သးန့ၣ် ဂုာ်ကျဲးစၢးဝဲဒၣ် ဒီးအကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤကျိဖးဒိၣ်လၢ ဒူသဝီပူၤနီၤ. အိၣ်ဝဲဒၣ်ဂ့ၤန့ၣ် drone သုးကရၢဖိတဂၤဃီန့ၣ် စံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါမ့ၤတလါမးနီၤ ဒုၣ်ဒါသုးမီၤစိရိၤအလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပဝဲဒၣ်ဒီး အဝဲလါမ့ၤနီၤ ဒုၣ်ဒါသုးမီၤစိရိၤချၢၣ်သုးရ့ၣ် ခမရ 434 အတၢ်အိၣ်ဆီလီၤသးဖဲကၠီညးအဝဲဒၣ်သုးကလၢၤန့ၣ်မးနီၤ ဝၣ်လူၢ်စခါနီၤ ဒီးတၢ်ဘူကၠိသုးကလၢၤနီၤ လၢပာ်ဟဲကီးလၢကဟံးကၠိသုးကလၢၤနီၤ ဒီးမ့မ့ၢ်လၢ ခီၣ်သုးရ့ၣ် 19 န့ၣ် အိၣ်တၢ်လီၢ်န့ၣ် ဖဲလၢၢ်တိမး, ဒီးလၢ ခမရ 341 န့ၣ် အိၣ်ဆီလီၤသးလၢနၢ်တီၤမီဖိကၠိသုးကလၢၤနီၤ, တၢ်လီၢ်ယဲၢ်တီၤန့ၣ် အဝဲဒၣ်ထုးကွံာ်ဝဲသးနီၤ. တၢ်လီၢ်န့ၣ်ယဲၢ်တီၤနီၤ ကဖျါန့ၣ် ပတဲန့ၣ် ပသ့ၣ်ညါလွံၢ်တီၤနီၤ အိၣ်ဝဲဒၣ်လၢမူခိၣ်ကွဲးလၢ တၢ်ဘူကၠိနီၤ တၢ်ဘုကၠိဘၣ်နီၤ, တၢ်ဘုကၠိ တၢ်လီၢ်ခီၣ်န့ၣ် လွံၢ်တီၤ ယဲၢ်တီၤနီၤ, အဝဲထုးကွံာ်အသးန့ၣ်နီၤ, ဟဲက့ၤပာ်ဖှိၣ်ဝဲသးဖဲခီပူၤသုးကလၢၤန့ၣ်မးနီၤ, ဟဲက့ၤမၤပှဲၤသုးကလၢၤ အဝဲဒၣ်ဂံၢ်ဘါဖဲန့ၣ် ဒီးလၢဝဲဒၣ်ဒ်သိးပတဲပှၤသုးဖိလၢတဲဂ့ၤပှၤမးနီၤ, မီၤစိရိၤသ့ၣ်တဖၣ်န့ၣ် တၢ်က့ၤတုၤဖဲခီပူၤသုးကလၢၤဘၣ်ဆၣ်န့ၣ် တက့ၤန့ၢ်အိၣ်လၢစခါမးဝဲဒၣ်, တၢ်အိၣ်တၢ်ချၢဃံလီၤနီၤ, ဒ်သိးအိၣ်ဝဲလီၢ်ၡါက့ၤ အိၣ်ဝဲဒၣ်ခီပူၤအသုးကလၢၤဂၤကွၢ် တၢ်အီၣ်ဒီးဟံးဝဲဖဲခီပူၤသုးကလၢၤမးနီၤ, တၢ်ကဘီယူၤဒီး တၢ်ဟဲတီန့ၢ်တၢ်အီၣ်တၢ်အီကိးမုၢ်နံၤန့ၣ်လီၤ. တကးဒံးဘၣ် ဖဲဖၣ်ပူၣ်ဝ့ၢ်လီၢ်ကဝီၤန့ၣ် ဖဲလါမ့ၤတလါအကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်န့ၣ် တၢ်ဒုးဒိၣ်တၢ်ဒုးဆံးန့ၣ် ခဲလၢာ်အိၣ်ဒၣ် 107 ဘျီနီၤ. ဒီးဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဘၣ်လၢပာ်ဖျါန့ၣ် အဂၤ 60 နီၤ. ဒီးဒုၣ်ဒါသုးမီၤစိရိၤတပၤနာ်က့န့ၣ် အဝဲ ဟဲတၢၤလီၤဒၣ် ဒီးကဘီယူၤမ့ၣ်ပိၢ်လၢ ပီၣ်ယဲၢ်ကယၤမ့ၣ်ပိၢ်န့ၣ် 12 ဖျၢၣ်ညါနီၤ. ဒီးပာ်ဖျါဝဲန့ၣ် တဝီကမျၢၢ်ထံဖိန့ၣ် နာ်က့တၢ်သံဒိၣ်ယီၤနီၤ အိၣ်လၢတၢ်ဘၣ်ဒိဘၣ်ထံးနီၤ. ဝဲဒၣ်ကမျၢၢ်ထံဖိလၢတၢ်ကမူးကမၣ်တအိၣ်နီတမံၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးအိၣ်ဝဲဒၣ်ဃိးဂၤန့ၣ် ပာ်ဖျါန့ၣ်လီၤနီၤ. ဒ်န့ၣ်အသိးဒၣ် ပဝဲဒၣ်သုးက့ယဲၢ်ပၢပြးလီၢ်ကဝီၤ တၢ်ဆဲးကျိးလိာ်သးကျဲသ့ၣ်တဖၣ်န့ၣ် phone line သ့ၣ်တဖၣ်န့ၣ် ခဲအံၤန့ၣ် သီတဲာ် phone line န့ၣ် ပျးတီၤဝဲကၠီလဲၣ်မးနီၤ. ဒီးဒုၣ်ဒါသုးမီၤစိရိၤကဘီယူၤနီၤ ဒီး drone သ့ၣ်တဖၣ်နာ်က့န့ၣ် ဟဲခးလီၤတၢ်တၢၤလီၤမ့ၣ်ပိၢ်ခဲအံၤခဲအံၤအိၣ်ဒၣ်န့ၣ်နီၤ. ပဝဲဒၣ် KNU ဒီးစပရၢအသုးသ့ၣ်တဖၣ်ဒီးတၢ်ပၢဆှၢကရူၢ်ဒီး ကရၢအဘၢၣ်စၢၤနာ်က့န့ၣ် ခဲအံၤန့ၣ် သွေးခွဲသားရှုံးသီးနီၤ ဃုဝဲကျဲလၢအဝဲကတဲလီၤဖးတၢ်အဝဲဒၣ် အိၣ်ဒၣ်န့ၣ် ပဝဲဒၣ် KNU သုးက့နီၣ်ဂံၢ်ယဲၢ် ပှၤကတိၤတၢ်ပၢသုးခိၣ်ဒိၣ် သုးခိၣ်ဒိၣ်ဝဲဒၣ် သီကျၢၤဒိၣ်နီၤ စံးဝဲဒၣ်ဖဲအပူၤကွံာ်စးသီအပူၤအံၤလီၤနီၤ. တၢ်ကတီၢ်န့ၣ် တၢ်ကစီၣ်န့ၣ် မ့ၢ်နီၤ နီၢ်ဝဲဒၣ် တၢ်ကစီၣ်န့ၣ် ပထံၣ်ဘၣ်လၢပှၤ post လၢမ့ၣ်ဖျၢၣ်ထံၣ်ဘၣ်ယဲနီၤ ပှၤတဲလၢကလံၤဂၤထံၣ်ယဲ တၢ်မ့ၢ်တၢ်ကစီၣ်လၢန့ၣ် မ့ၢ်တၢ်ကစီၣ်လၢပကွၢ်ညီနုၢ်ပတဲအီၤဘၣ်နီၤ တဲဝဲဒၣ် ဖဲမၤထီလီၢ်ဝဲန့ၣ် ကဝဲဒၣ်တၢ်ဟူးလိာ်သီခိၣ်လိာ်သ့ၣ်တဖၣ်န့ၣ် တဲဝဲဒၣ် KNU န့ၣ် တၢ်ဖီၣ်ဃာ်ဝဲဒၣ် ပှၤသဝီဖိပှၤဂၤ 70 နီၤ တပျဲလဲၤပျဲက့ၤဘၣ်တၢ် တအံးထွဲကွၢ်ထွဲဘၣ် တၢ်ကစီၣ်န့ၣ်ဟးထီၣ်ကဲန့ၣ်မးနီၤ. နာ်က့တၢ်ကစီၣ်န့ၣ် ဟးထီၣ်ကွဲးဝဲန့ၣ် တၢ်ကစီၣ်ကျါန့ၣ် မ့ၢ်တၢ်ကစီၣ်မ့ၢ်အတီဘၣ်န့ၣ် ပှၤဆဲးပာ်ဝဲအိၣ်တနီၤမးနီၤ. ပဝဲတၢ်ကစီၣ်လၢပှၤကညီတၢ်ကစီၣ်မုၢ်တၢ်ကစီၣ် တၢ်ကစီၣ်ပထံၣ်နၢ်ဝဲနီၤ. ကဲထီၣ်အဝဲန့ၣ် မ့ၢ်ဝဲဒၣ်လၢအသွေးခွဲသားရှုံးဘၣ်န့ၣ်မး ခီပညီကမၤလီၤဖးဝဲ အဝဲဒၣ်ဒီး PDF ဖိသ့ၣ်တဖၣ်ဒီးဝဲဒၣ် ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အဘၢၣ်စၢၤမးနီၤ, အပလီၢ်သးနီၤ, ယန့ၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် မ့ၢ်ဝဲဒၣ်လၢသုးခိၣ်ဒိၣ် စီၤကျၢၤဒိၣ် ရှဲပၠးဘၣ်မးနီၤ, တဲပၠးဝဲခဲအံၤတၢ်ကစီၣ်နီၤ, အဝဲန့ၣ်မ့ၢ်ဝဲဒၣ် သုးက့ယဲၢ်လီၢ်ကဝီၤတၢ်ဒုးကစီၣ်ပာ်ဖျါထီၣ်ဒီးဝဲနီၤ, ဒီး ယကစးတဲဘၣ်ဒီးလၢ ယကတဲဆိလၢ Russia တၢ်ကစီၣ်န့ၣ်အမံၤဒိၣ်အံၤမးနီၤ, Russia ဝဲဒၣ် ဒီးဝဲဒၣ် Korea နီၤ, မြောက်ကိုရီးယားနီၤ, ကလံၤစိး Korea နီၤ, တဲဝဲဒၣ် 24 နံၣ်အတီၢ်ပူၤနီၤ Russia ကီၢ်ခိၣ် Putin လဲၤတုၤဆူကလံၤစိး Korea အဆိကတၢၢ်တဘျီ တၢ်ကစီၣ်ပာ်ဖျါနီၤ, Russia ကီၢ်ခိၣ် Russia ကီၢ်ဒီးသမ္မတ Vladimir Putin နီၤ, လဲၤတုၤဝဲဆူကလံၤစိး Korea ဝံၤနီၤ, 24 နံၣ်အကတီၢ်ပူၤန့ၣ် မ့ၢ်ဝဲအဆိကတၢၢ် တၢ်လဲၤတခါလၢလဲၤတုၤဆူကလံၤစိး Korea န့ၣ်လီၤ. ကလံၤစိး Korea အခိၣ် မ့ၢ်လၢ Kim Jong Un နီၤ, Kim Jong Un အံၤနီၤ, လဲၤတူၢ်လိာ်မုာ်ဝဲဒၣ် Putin လၢကဘီယူၤသန့န့ၣ်လီၤ. Kim Jong Un ဒီး Putin အံၤနီၤ, မၤဝဲ ပတီၢ်ထီတၢ်တၢၣ်ပီၣ်တဲသကိးတၢ်တခါလၢ Pyongyang ဝ့ၢ် ကဘၣ်ဆဲးလီၤဆူမုၢ်ကျၢၢ်လၢဘၣ်ဃးတၢ်ဘံၣ်တၢ်ဘၢဒီးမုၢ်ကျိၤဝဲၤကွာ် သိၣ်မှံၤတၢ်ပာ်ဖှိၣ်မၤသကိးတၢ်အၢၣ်လီၤန့ၣ်လီၤ. တချုးလၢတၢ်လဲၤဆူကလံၤစိး Korea ကတီၢ် ကလံၤစိး Korea န့ၣ် စိန့ၢ်ကမီၤ ပၣ်တံၣ်တၢ်ကစီၣ်သန့ပာ်ဖျါထီၣ်ဝဲဒၣ်လၢ Putin အဂ့ၢ်အကျိၤတၢ်ကစီၣ်ထီရီၤန့ၣ်လီၤ. ကလံၤစိး Korea လၢခီၣ်ဆၢဒီသဒၢန့ၢ်ဝဲဒၣ်မုၢ်ကျိၤဝဲၤကွာ် တၢ်ဟ့ၣ်ဆီၣ်သနံးဒီးနီၤ, အမဲရကၤသုးမုၢ်ဒိၣ်အတၢ်မၤပျံၤမၤဖုးအဖီခိၣ်န့ၣ် Putin စံးပတြၢၤအီၤန့ၣ်လီၤ. တဲဝဲဒၣ် Korea အကီၢ်န့ၣ် မ့ၢ်ဒၣ်ကီၢ်အမဲရကၤန့ၣ် အဝဲဒၣ်မၤဝဲ sanction မးနီၤ, အဝဲဒၣ် ပိတ်ဆို့ဝဲဒၣ် အဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် အဝဲတူၢ်တခီၣ်ဆၢန့ၣ် ကဲတခိၣ်န့ၣ် Putin ဃီန့ၣ် တၢ်မတြၢၤမးနီၤ, အဝဲစံးဝဲဒၣ်ယဲန့ၣ်လီၤနီၤ. တၢ်ကတူၢ်လိာ်မုာ် Putin အဂီၢ်န့ၣ် တၢ်မၤဃၣ်ပာ်ဝဲဒၣ်တၢ်ကတဲာ်ကတီၤဆိပာ်ဃာ်တဖၣ်နီၤ, လၢဝ့ၢ် Pyongyang န့ၣ်လီၤနီၤ. ဝ့ၢ် Pyongyang အိၣ်ကျဲမုၢ်ဖးဒိၣ်တဖၣ်အဖီခိၣ်န့ၣ်နီၤ, တၢ်ရဲၣ်ကျဲၤလီၤပာ် Putin ဒီး Russia အနီၣ်တယၢ်တၢ်ဂီၤတဖၣ် Russia media တၢ်ကစီၣ်တဖၣ်ထုးထီၣ်ပာ်ဖျါဃာ်ဝဲဒၣ်န့ၣ်လီၤနီၤ. ကလံၤစိး Korea အံၤနီၤ မၤအါထီၣ်တၢ်ရ့လိာ်မုာ်လိာ်ဒီး Russia အသိး ပၢၤဃာ်ဝဲတၢ်ရ့လိာ်မုာ်လိာ်သးဒီးတရူးအဂ့ၢ် မီၢ်သီတၢ်ကစီၣ်ဂံၢ်ခီၣ်ထံးပာ်ဖျါဝဲ စံးဝဲဒၣ်န့ၣ်လီၤနီၤ. အမဲရကၤဒီးသိၣ်မှံၤကရၢတဖၣ်နီၤ, ဒီးကလံၤစိး Korea တရူး Russia တဖၣ်အဘၢၣ်စၢၤ တၢ်ကဘၣ်သဂၢၢ်လိာ်သး တၢ်ဒုးခုၣ်လီၤအဂ့ၢ်န့ၣ် ကလံၤစိးခိရံယါစံးဝဲန့ၣ်လီၤ. ပူတ့ၣ်တၢ်လဲၤဆူ ကလံၤစိးခိရံယါ ဝံၤန့ၣ် ကလဲၤထီထီၣ်ဆူကီၢ်ဝံယဲနမ် ဒီးကလဲၤတၢၣ်ပီၣ်တဲသကိးဝဲဘၣ်ဃးတၢ်ကူၣ်လဲၤမၤကၤနီၤ မုၢ်ကျိၤဝဲၤကွာ်တၢ်ဂ့ၢ်တဖၣ်တကးဒံးဘၣ် ကတဲသကိးဝဲစ့ၢ်ကီး ထံဂုၤကီၢ်ဂၤဂ့ၢ်ဝီနီၤတဖၣ်န့ၣ်လီၤ. ဒီးပူတ့ၣ်န့ၣ် အဝဲကလဲၤဝဲဒၣ်ခိရံယါကီၢ်ပူၤန့ၣ် ကလဲၤဆဲးလဲၤဝဲဆူကီၢ်ဝံယဲနမ်န့ၣ်နီၤ. ကီၢ်ဝံယဲနမ်အိၣ်လၢကီၢ်အ့ရှါပူၤနီၤ. ကလဲၤမ့ၢ်ကတၢၣ်ပီၣ်တၢ်ကူၣ်တၢ်ဖံးတၢ်မၤ တၢ်ကူၣ်လဲၤမၤကၤတကပၤက့နီၤ. ဒီးတၢ်လၢဝံယဲနမ်န့ၣ် ကဲဝဲလၢ အတယၤန့ၣ် ယိၤကိးလၢ เผด็จการ နီၤ အာဏာရှင် က မ့ၢ်ယဝံယဲနမ်န့ၣ် ကဲဝဲဒၣ်လၢ အဝဲဒၣ် democracy ဒ်ယတမ့ၢ်နီၤ. အဝဲတူၢ်လိာ်တမုာ်လၢပူတ့ၣ်ညါနီၤ တၢ်လၢပူတ့ၣ်ခီဒီး ယိၤကီၢ်ဒီးတဟဲဘၣ် မ့ၢ်ဟဲန့ၣ်ဟဲကီၢ်ပယီၤန့ၣ်ဟဲ မ့ၢ်တရူးတၢ်ကီၢ်သဘ့ၣ်မးနီၤ တရူးအဝဲဒၣ်ခိရံယါဒီးအဝဲဒၣ် မြောက်ကိုရီးယား မးနီၤ. ကလံၤစိးခိရံယါဒီးတရူးဒီးရၢၡါ ပှၤသၢဖုန့ၣ် မ့ၢ်ဒၣ် เผด็จการ နီၤ ပှၤဒိၣ်စိဒိၣ်ကမီၤအဖှဲးလီၤဝဲဒၣ်န့ၣ်နီၤ. တၢ်ကစီၣ်န့ၣ် ပတဲအဝဲ ဒီးအဝဲလဲၤထံၣ်လိာ်သးဒီးတဲ အဝဲဒၣ်ကီၢ်ခံဝဲလဲၤထံၣ်လိာ်သးန့ၣ် ခိၣ်ခံဂၤန့ၣ် အမဲရကၤနာ်က့န့ၣ် တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ကဲနီၤတဲဒၣ် နတပျံၤတပျံၤထဲမး တၢ်ဘၣ်ယိၣ်တၢ်ဝဲဒၣ် တၢ်ကူၣ်တၢ်ဖးအိၣ်ကလဲၣ်ဒီး တသ့ၣ်ညါန့ၣ်ဘၣ်ဒီး တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ကဲမးနီၤ. ဒီးယကစးတဲဒီး ဘၣ်လၢတဲမ့ၢ်သီခါအတၢ်ကစီၣ်အဂ့ၢ်နီၤ. တၢ်ယဲန့ၣ်အါတက့ၢ်ယတဲတၢ်ကစီၣ်န့ၣ် ယကတဲလၢ တၢ်ဒုးကစီၣ်လီၤနီၤ. ဘၣ်ဆၣ်န့ၣ် တၢ်ဒုးကစီၣ်န့ၣ် အိၣ်တၢ်သုးကလံၤလီၢ်ကဝီၤတၢ်ဒုးကစီၣ်အိၣ်တဘိဒီး ကတဲခဲမုၢ်ဆ့ၣ်နီၤ. တဲအါလၢထီထီထီတဒံးမးနီၤ. တၢ်ကစီၣ်တခါန့ၣ် ခီပညီအဝဲဒၣ်အမံၤဒိၣ်မးနီၤ ခါန့ၣ် ကကဲထီၣ်ဝဲတၢ်ဖးဒိၣ်တမံၤ အလါလၢအအိၣ်ညါန့ၣ်အဃိ ယကတဲပၠးဘၣ်တစဲးမးနီၤ. ကဖးပၠးခိၣ်တီလၢပယီၤကျိတစဲး ပှၤလၢနၢ်ပၢၢ်ပယီၤကျိကသ့ၣ်ညါထွဲခဲလၢာ်မးနီၤ. တဲဝဲဒၣ် ပဲခူးမြို့ နီၤ ဝင်းနေမတန်ရုံ နီၤ နေမတန်ရုံ ကျောင်းတက်ဆရာတော် လိုက်ပါလာသောကားကို နီၤ ဖောကားပေါ်တွင် ပါလာသော စစ်ဗိုလ်စစ်သားများက ဝိုင်းဝန်းပစ်ခတ်ခဲ့ဟု ကံသုံးဆင့် ပရိယတ္တိစာသင်တိုက် ဆရာတော် ဘဒ္ဒနန္ဒဂုဏိကံဘိဝံသ မိန့်ကြား. ခီပညီပကိဝ့ၢ်အဝဲဒၣ် သီခါဖးဒိၣ်တပၤန့ၣ် မံၤအဖၠၣ်န့ၣ်မ့ၢ်လၢ ဝင်းနေမတန်ရုံ မးနီၤ အဖၠၣ်အကျောင်းတက် စာသင်တိုက်ဖးဒိၣ်မးနီၤ. အဝဲလဲၤဝဲဒၣ်လၢကါအဆၢကတီၢ်န့ၣ် ဒုၣ်ဒါသုးမီၤစိရိၤဒိးဝဲဒၣ် ဖောကားန့ၣ် ကါဖးဒိၣ်မးနီၤ ဆီၣ်ဘ့ကါဖးဒိၣ် အသုးဖိသ့ၣ်တဖၣ်န့ၣ် ခးဝဲဒၣ်လၢသီခါဖးဒိၣ်တပၤန့ၣ် မ့ၢ်လၢကံသုံးဆင့် အဝဲဒၣ် အသီခါဖးဒိၣ်တပၤန့ၣ်နီၤ အမ့ၢ်လၢ ပရိယတ္တိစာသင်တိုက် လၢအစိလံၤမး အမံၤလၢ ဘဒ္ဒနန္ဒဂုဏဘိဝံသနီၤ စံးဝဲဒၣ်နီၤ တဲပၠးဘၣ်နီၤ ခီပညီအဝဲန့ၣ် ပၣ်ဃုာ်ဝဲဖဲတၢ်ခးဝဲဒၣ် သီခါဖးဒိၣ်အကျါက့နီၤ. သီခါဖးဒိၣ်လၢပကိပၤန့ၣ် အမံၤအသၣ်န့ၣ်တကိးလၢၤဘၣ်နီၤ တၢ်တပာ်လံာ်ကျိဖးဆီၣ်တလိၤအါတဘၣ်နီၤ ကတဲညါလၢ တၢ်ကတိၤယိယိလၢပကိးညီနုၢ်လီၤနီၤ. ပကိးသီခါဖးဒိၣ်တပၤလၢအိၣ်လၢအမံၤအိၣ်ဒၣ်ဖဲပကိဝ့ၢ်မးနီၤ အဝဲန့ၣ် လဲၤဝဲ ဖဲအလဲၤတၢ်ဆၢကတီၢ်မးနီၤ ဒုၣ်ဒါသုးမီၤစိရိၤအိၣ်လၢ ဖောကားပူၤန့ၣ် တၢ်ခးဝဲအဃိယဲန့ၣ်အဃိန့ၣ် အဝဲဒၣ် ယူၤဝဲတဘျီမးနီၤ သံဂၤမဲာ်တဘျီ မ့ၢ်တဲပှၤတၢ်ကတိၤယိလၢပှၤကညီတၢ်ကတိၤန့ၣ် မ့ၢ်တဲသီခါတၢ်ကတိၤလၢပတဲလၢယူၤမးနီၤ ပၠးလီၤဒိမူယဲန့ၣ်အဃိန့ၣ် မ့ၢ်ဒၣ်သီခါဖးဒိၣ်တပၤလၢအကိးလၢ ကံသုံးဆင့် ပရိယတ္တိစာသင်တိုက် ဆရာတော် မံၤလၢ ဘဒ္ဒနန္ဒဂုဏိဘိဝံသနီၤ စံးဝဲဒၣ်န့ၣ်လီၤနီၤ. ဖဲတနံၤညါအံၤခီန့ၣ် လါယူၤအသီ 20 န့ၣ် အဝဲဒၣ် သီခါဖးဒိၣ်လၢအပၠးနီၣ်မူတပၤန့ၣ် ကဟဲက့ၤကၠိၣ်ဝဲဒၣ်တုၤလၢပကိဝ့ၢ်လံမးနီၤ. အဝဲတဲဝဲဒ်လဲၣ်န့ၣ် ဘၣ်ဃးလၢတဲသီခါဖးဒိၣ်လၢပှၤခးတပၤန့ၣ် အမ့ၢ်ဝဲဒၣ် အကလဲၤတၢ်အိၣ်ဖှိၣ်န့ၣ် အကလဲၤတၢ်အိၣ်ဖှိၣ်လၢ မါဒလ့တကပၤနီၤ. တၢ်မ့ၢ်ဖဲလဲၤဆၢကတီၢ်န့ၣ် ဒိးထီၣ်ကဘီယူၤဖဲဝ့ၢ်တကူၣ်လီၤ စံၣ်လီၤဝဲလၢတဲ လၢမါဒလ့ လၢအဝဲဒၣ်တဒါအူ တဒါအူဒီးလၢန့ၣ်နီၤ တဒါအူလၢတီအူဃီဘၣ်န့ၣ်နီၤ စံၣ်လီၤဝဲဒၣ်ဖဲန့ၣ် အဝဲဒၣ်ကဘီယူၤဘျီန့ၣ် ကက့ၤဝဲဆူအဝဲဒၣ်အသဝီဒီး သီခါဖးဒိၣ်တပၤနီၤ ဖဲပကိသီခါဖးဒိၣ်န့ၣ် အသဝီန့ၣ် ကိးဝဲလၢငစွန်ကီၢ်ဆၣ်ပူၤနီၤ ဖဲ ပကံကၤမၣ်သဝီန့ၣ် ပကံကၤမၣ်ယွၤနီၤ က့ၤဝဲဖဲန့ၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဘၣ်လၢအတၢ်ဟဲလူၤထွဲဝဲန့ၣ် ကန့ၣ်တဘၣ်ဘၣ်နီၤ ဟဲဝဲဒၣ်ကါဖးဒိၣ် ဖောကားဖးဒိၣ်တခိၣ်န့ၣ်ဘျီန့ၣ် ခးတရဲၣ်တဲာ်တဲာ်ဝဲဒၣ် သီခါဖးဒိၣ်အကါန့ၣ်ဒီး တၢ်ဘၣ်အီၤဒီးသံဝဲမးနီၤ. မ့မ့ၢ်လၢသီခါလၢအဝဲတပၤလၢ အသိၣ်လိလံာ်လၢ ပရိယတ္တိစာသင်တိုက် အမံၤလၢ ဘဒ္ဒနန္ဒဂုဏိဘိဝံသတဂၤန့ၣ် တပၤန့ၣ်ဃီန့ၣ် အတၢ်ဘၣ်ဒိတစဲးတမှဲၤလီၤမးနီၤ ဘၣ်ဒီးဝဲဒၣ်မၤက့ၤမတၤ အဝဲအိၣ်ဝဲလၢတၢ်ကဲထီၣ်သးအပူၤဒီးတဲပၠးဝဲဘၣ်မးနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ဘၣ်တဲယလဲၣ်နီၤ, သီခါတပၢ်သီခါဖးဒိၣ်နီၤ, သီခါတပၢ်ဟီန့ၣ် မ့ၢ်ဝဲဒၣ်လၢ ဘၣ်တဲယလဲၣ် အကဲဝဲဒၣ်လၢ ရွှေရင်ကိုင်း နီၤ, တၢ်လၢပှၤဘါသီခါန့ၣ် အဝဲန့ၣ် ပနၢ်ပၢၢ်လၢာ်ဘၣ်န့ၣ် ပသ့ၣ်ညါပှၤဘါသီခါန့ၣ် ပကဲဘူၣ်ဒးဖိဒီး ပဘါသီခါဒီး အိၣ်တခါအါတမ့ၢ်ယဘၣ်နီၤ, တၢ်န့ၣ်အိၣ်ဒီးအကိုင်းအကိုင်းမးနီၤ, ဒ်သိးပသ့ၣ်ညါပဃုဖးအီၤဒ်ပထံၣ်ဘၣ်န့ၣ်, တၢ်လၢ ရွှေရင်နိကာယဗဟိုဌာန နိယာမကိုင်း န့ၣ် တၢ်ရွှေရင်မး ကိလၢဖုၣ်န့ၣ် အိၣ်ဒီးပာ်လံၣ်နထီနီၤ, ရွှေရင်ကိုင်း န့ၣ် အဒိၣ်ကတၢၢ်နီၤ, မၤသးလၢဝဲဒၣ်ခရံာ်တပၤနာ်က့န့ၣ်, တၢ်လၢခရံာ်န့ၣ် ဒ်ပသ့ၣ်ညါန့ၣ် အဒိၣ်ကတၢၢ်အကိုင်းန့ၣ် ကမ့ၢ်လၢ RC မးနီၤ, တၢ်မၤနၢၤလၢအိၣ်ဒီးအသီဘူၣ်သီခါန့ၣ်ဧါ, အသီခါအိၣ်က့ၤ အဖံဝါအိၣ်က့ၤ, ကန့ၣ်အဃိန့ၣ် အဝဲသ့ၣ်န့ၣ် ကမ့ၢ်လၢကိုင်းလၢအဒိၣ်ကတၢၢ်တဖု, မ့မ့ၢ်လၢ ဘူၣ်ဒးတပၤနာ်က့န့ၣ် သီခါန့ၣ် လၢအဒိၣ်ကတၢၢ်လၢအကိုင်းဒိၣ်န့ၣ် အကိးလၢ ရွှေရင်ကိုင်း မးနီၤ, ပှၤလၢကူၣ်ဘၣ်ကူၣ်သ့သ့တၢ်ကူၣ်ဘၣ်သ့ထီန့ၣ် အါတက့ၢ်လၢ ရွှေရင်ကိုင်း နီၤ, နာ်က့အတၢ် အလံၣ်ခီန့ၣ်တခါဃီလၢ်နီၤ, တၢ်ခွဲးသးလၢ ကိုင်း ဘၣ်တဲယၤမးနီၤ, ကန့ၣ်သီခါတပၤန့ၣ် မ့ၢ်လၢ ရွှေရင်ကိုင်း န့ၣ် သီခါလၢအဒိၣ်ကတၢၢ်တပၤ, အဒိၣ်ကတၢၢ်န့ၣ်မ့ၢ်မးနီၤ, ကမ့ၢ်ကီၢ်ပယီၤပူၤန့ၣ် ကဲဝဲလၢ နၤယကအဖှဲးမး ခီပညီလၢ committee အကရၢကျါ, ကန့ၣ်အဃိန့ၣ် အိၣ်လၢပကိမးနီၤ, တဘျီန့ၣ် ကလဲၤတၢ်အိၣ်ဖှိၣ်လၢ မါတလ့ ဆၢကတီၢ်ဒီး ကက့ၤလဲၤဟးဝဲဆူအဟံၣ်မး တၢ်အဟံၣ်န့ၣ် အိၣ်ဝဲဖဲလဲၣ်န့ၣ် တဲပျးလံနီၤ, ကလဲၤဖဲန့ၣ်ဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟဲလူၤလၢခံန့ၣ် ဟဲလူၤဆီၣ်ဘ့ကါန့ၣ် တၢ်လူၤလီၤတထံၣ်ဝဲကါ လၢခါတရံးတဲတဲဘၣ်နီၤ, မ့ၢ်တၢ်ကစီၣ်ထံၣ်ဘၣ်တဘျုးခါညါ, တနီၤနီၤန့ၣ် မ့မ့ၢ်လၢ Burma Channel ဒီး ကတဲဝဲလၢကါန့ၣ်မး တဲဝဲလၢအတၢ်တအိၣ်လီၤမဲာ်ကလၤဘၣ်ဒီး နီၣ်ဝဲချ့ယဲန့ၣ်ဃိမး, အနီၢ်နီၢ်န့ၣ် သီခါကါဒီး သီခါကါလီၤအံၤနီၤ, အဝဲပာ်ကမၣ်ဝဲ တၢ်ဂ့ၢ်တၢ်ကျိၤအဝဲန့ၣ်ခဲအံၤန့ၣ် ဘၣ်ဃးလၢ သီခါကမျၢၢ်ဖးဒိၣ်ကျါမးနီၤ, တမ့ၢ်လၢ သံဃာဒုမးနီၤ, သီခါကမျၢၢ်ကျါ တမ့ၢ်လၢ ဒုၣ်ဒါသုးမီၤစိရိၤအသီခါဘၣ်နီၤ, တၢ်သီခါန့ၣ် အိၣ်အါဖုဖုမးနီၤ, အိၣ်လၢမီၤစိရိၤဘၣ်ဖု အိၣ်လၢတဝီဖိဒီးဖု အိၣ်လၢ PDF ဘၣ်ဒီးဖု မၤတဲယဲန့ၣ်မးနီၤ, မ့မ့ၢ်လၢ သီခါဝဲန့ၣ် အတအိၣ်လၢ PDF အိၣ်တပၤဘၣ်, အဝဲန့ၣ်ကအိၣ်ဝဲလၢကမျၢၢ်တပၤမးနီၤ, ခီပညီ ကအိၣ်လၢကမျၢၢ်န့ၣ် မ့မ့ၢ် မ့ၢ်အီၤလၢမ့ၢ်ဟဲဘါဒီးကတူၢ်လိာ်ဝဲန့ၣ် PDF မ့ၢ်ဟဲဘါဒီးကတူၢ်လိာ်ဝဲ, တဘျီန့ၣ် ပှၤတဝီဖိသ့ၣ်တဖၣ်ဒီးထံဖိကီၢ်ဖိဒီးလဲၤဘါဒီးကတူၢ်လိာ်မး, အဝဲန့ၣ်အိၣ်ဝဲဒၣ်ပှၤကိးဂၤအဂီၢ်သီခါဝဲကဲန့ၣ် တမ့ၢ်လၢအအိၣ် တခီပၤဒံးခီပၤဘၣ်နီၢ်နီၢ်န့ၣ်, မ့မ့ၢ်လၢ မ့ၢ်အီၤလၢအသီခါန့ၣ်ဒီး ကအိၣ်ဝဲဒၣ်ခဲအံၤန့ၣ် ပသ့ၣ်ညါကီးမးနီၤ, သီခါန့ၣ်တဘျုးပၤန့ၣ် ပသ့ၣ်ညါဒံး ပသ့ၣ်ညါဒိၣ်ကတၢၢ်န့ၣ် ကအိၣ်ဝဲဒၣ်လၢ သံတကူစဲးဒီးမးနီၤ, အိၣ်လၢစကဲခဲလၢာ်နီၤ, သံတကူစဲးဒီးန့ၣ် မ့ၢ်ဝဲဒၣ်မ့ၢ်အီၤလၢသီခါမးနီၤ, အဝဲဒၣ်ဘၣ်နုၤလဲၣ်ဒီး မ့ၢ်အီၤလၢသ့ တၢ်စိတၢ်ကမီၤလီၢ်ခံန့ၣ် အဝဲဟီသရၣ်န့ၣ် တဲဝဲဒၣ် ပၢၢ်တုၤလၢနမ့ၢ်မၤသံတၢ်န့ၣ် တဒဲးဘးန့ၣ် အဝဲ အဟီသရၣ်ဘျီ ဟီဂဲၤလၢအဘျီဘျီဘျီန့ၣ် ပှၤတဲအီၤပှၤဝ့ၤဖးရၣ်န့ၣ်ဒီး ပှၤသ့ဝဲဒၣ်ကွၢ်သ့နာ်က့ ပတီၢ်ထီ ထီထီၣ်မ့ၢ်အိၣ်ဒံးမးနီၤ တၢ်သီခါန့ၣ် တပၢ်တပၢ်န့ၣ် တၢ်သီခါဖဲန့ၣ် အသ့ကွၢ်တပၢ်လီၤမးနီၤ, မၤသးတၢ်ဖိသရၣ်ဝဲဒၣ် သရၣ်ပၢ်ကၠံသ့ၣ်န့ၣ် သ့ကွၢ်လီၤမးနီၤ, တဂၤလၢ တၢ်လံၣ်ကစီၣ်တဘ့ၣ်ဃီတနၢ်ပၢၢ်ကီးဒီး အဝဲသ့ၣ်နာ်က့ဒီး အမၤလိဒၣ် အဝဲဒၣ် တၢ်လၢပံတကၢ်သိပူၤတခါဃီဒီး သ့ၣ်ညါကွၢ်လီၤမး, တၢ်မၤလၢအတကိအတဟီၣ်န့ၣ်ဒိၣ်, မ့မ့ၢ်လၢ တဲဖိလၢ သံတကူစဲးဒီး မ့ၢ်အီၤန့ၣ်ကိးကွံာ်အီၤမးနီၤ, ကန့ၣ်အသိးန့ၣ် အဝဲအိၣ်ဝဲလၢ မ့ၢ်အီၤလဲၤတကပၤမးနီၤ, မ့မ့ၢ်လၢတဲသီခါလၢပတဲဝဲသီခါ ပကိသီခါဖးဒိၣ်တပၤန့ၣ် တမ့ၢ်လၢ မ့ၢ်အီၤလဲၤကိးကွံာ်အီၤဘၣ်, ကမ့ၢ်လၢကမျၢၢ်ထံဖိကီၢ်ဖိကိးကွံာ်အီၤမးနီၤ, ခဲအံၤန့ၣ် အဝဲပၠးဒီးမူယါတဂီၤ တၢ်ဂ့ၢ်တၢ်ကျိၤန့ၣ် ထံဖိကီၢ်ဖိန့ၣ် တၢ်အသးတမံဘၣ်, ဒီးလၢ သီဘူၣ်သီခါအကျါနာ်က့န့ၣ် အသးတမံဘၣ်နီၤ ခဲအံၤန့ၣ် လၢခံဒီး နောက်ဆက်တွဲန့ၣ် ပြဿနာ ကထီထီၣ် ဒီးမ့မ့ၢ်လၢမီၤစိရိၤအသီခါသ့ၣ်တဖၣ်န့ၣ် တအိးထီၣ်ခါနီတစဲးဘၣ်နီၤ, တၢ်ဂ့ၢ်တၢ်ကျိၤန့ၣ် ကဲသးကဲလဲၣ်န့ၣ် တအိးထီၣ်ခါနီတစဲး တဲတဘူၣ်ဘၣ်နီၤ, ပှၤဖီၣ်ညါန့ၣ် အဝဲပျံၤဘၣ်ဝဲမ့ၢ်အီၤလဲၣ်နီၤ, တၢ်အိၣ်လၢမ့ၢ်အီၤလဲၣ်ဘၣ်န့ၣ် ဘီမးဒီးမၤဝဲဒၣ်မ့ၢ်အီၤလဲၣ် အဝဲအဒံၣ်ချံန့ၣ် ထီဘိတယုၢ်ဃီန့ၣ် ပဘၣ်တဲယၤန့ၣ်မးနီၤ ဒီးတဲဝဲဒၣ် တၢ်ခးဝဲကါဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ကိးတ့ၢ်ဃာ်ဒုးအဝဲဒၣ်သီခါကါန့ၣ်မးနီၤ, ဒီးဖဲန့ၣ်ကါဝံၤန့ၣ် ပတဲဝံၤနီၤ သီခါအဒိၣ်ဒံးတပၤကိးဝဲလၢ ကၣ်သိစ့ၣ်နီၤ, ကၣ်သိစ့ၣ်န့ၣ် အဝဲဒၣ်သဝီမံၤနီၤ, သဝီမံၤ သီခါဖးဒိၣ်တပၤန့ၣ် တဲဝဲဒၣ် တပျဲလဲၤဝဲလၢငစွန်းကီၢ်ဆၣ်လီၤမးနီၤ, တၢ်လၢငစွန်းကီၢ်ဆၣ်န့ၣ် ကအိၣ်လၢ မန္တလေးတိုင်း ဘၣ်နီၤ, တၢ်လၢငစွန်းအဝဲဒၣ်စကဲ ကမ့ၢ်တခါခါလီၤနီၤ ငစွန်းကီၢ်ဆၣ်လၢ သဝီမံၤန့ၣ် ကိးဝဲလၢ ပကံကၤမၣ်န့ၣ်မး, ပကံကၤမၣ်သဝီန့ၣ် တပျဲလဲၤဝဲဘၣ်ဘျီန့ၣ် ဃ့ကွၢ်ဝဲဒၣ် phone နီၤ, သ့န့ၢ်သီခါ phone န့ၣ်နီၤ, ဒ်သီခါဖးဒိၣ်ကျါ phone န့ၣ် အဝဲဒၣ်ဒုးမီၤစိရိၤန့ၣ် သ့ဝဲဒၣ်ပျၢ်နီၤ, ကန့ၣ်အဃိန့ၣ် သမံသမိးဝဲဒၣ် အဘျီအခီၣ်ခီၣ်ကခါမး, သမံသမိးဝံၤက့ၤဝဲလီၤဒီး သ့ၣ်ညါဘၣ်န့ၣ်လီၤနီၤ, တၢ်မၤတဖီၣ်ဒီးတဖီၣ်ယဘၣ်, ဒီးမဟါကိၣ်န့ၣ် တၢ်ကစီၣ်နၢ်ဟူလၢအကၠိၣ်ဘၣ်န့ၣ်ဟ့ၣ်လီၤဘၣ်, ခါန့ၣ် အကၠိၣ်န့ၣ်ဟ့ၣ်က့ၤဝဲနီၤ, အကၠိၣ်န့ၣ် ပှၤကကၠိၣ်တုၤလၢပကိလံခါန့ၣ်, က့ၤဝဲတုၤလၢပကိတနံၤညါမးနီၤ, လါယူၤတၢ်အသီ 20 အနံၤန့ၣ် ဖဲမုၢ်ဂီၤ 4 နၣ်ရံၣ်ဆၢကတီၢ်နီၤ, အဝဲဒၣ်ဟဲကကၠိၣ်ဝဲတုၤလၢပကိ လၢအအိၣ်တၢ်လီၢ်လၢအသိၣ်လိလံၣ်မးနီၤ, တၢ်စၣ်သံဒၣ်န့ၣ် ကဲဝဲလၢ ဘၣ်ဃးလၢ တဲလၢပှၤကညီခရံာ်ကျိာ်ဒီး ကဲဝဲလံာ်စီဆှံကၠိမ့ၢ်နီၤ, စာသင်တိုက် လၢအသိၣ်လိဝဲဒၣ် အဝဲဒၣ်လံာ်သ့ၣ်တဖၣ်မ့ၢ်နီၤ, သိၣ်လိသီခါလံာ်နီၤ, စာသင်တိုက် ဒီးသိၣ်လိပိဋကတ်သုတ် ပှၤမတၤအိၣ်ဖဲန့ၣ်ခဲလၢာ်မ့ၢ်နီၤ, ကဲတုၤဖဲန့ၣ်လံနီၤ ခဲပှၤမၤဘူၣ်မၤတီၢ်ကံကံယဲ သီခါဖးဒိၣ်တပၤယဲ မံၤဖးဒိၣ်ကံနီၤ, ကွၢ်လၢ comment န့ၣ် ပှၤသးတမံနီတဂၤဘၣ်နီၤ. ကန့ၣ်အဃိန့ၣ် မီၤစိရိၤန့ၣ် ဘူးလၢမုၢ်နီၤလၢန့ၣ် အဝဲမၤတၢ်ကမၣ်တဘျုးရူၢ်လီၤနီၤ. တကးဒံးဘၣ်သီခါန့ၣ် တၢ်တပၤဃီန့ၣ် ခးသံလိၤလိၤမ့ၢ်နီၤ. အဝဲတပၤနာ်က့န့ၣ် ကဘီယူၤမ့ၣ်ပိၢ်ဘၣ်သံနီၤ လၢယိၤဒိၣ်ကီၢ်စဲၣ်နာ်က့ သီခါဖးဒိၣ်တပၤန့ၣ်နီၤ. တၢ်ကစီၣ်အိၣ်တခါယဲ ဖဲတနံၤညါယထံၣ်ဘၣ်ယဲ တဲဝဲဒၣ်သီခါတပၤန့ၣ် အိၣ်လၢဖၠၣ် လၢယိၤဒိၣ်ကီၢ်စဲၣ်ပၤန့ၣ် ဖၠၣ်တၢ်ဒီကျဲ 100 တဘၣ်လၢၤဘၣ်. ဘၣ်လၢအဟဲတၢၤလီၤမ့ၣ်ပိၢ်ယဲန့ၣ်, မ့ၣ်ပိၢ်ဒ်န့ၣ် ပီ 500 မ့ၣ်ပိၢ်န့ၣ် ဒ်သိးလၢတၢၤလီၤဖၣ်ပူၣ်မၤခိၣ်န့ၣ် အဘၣ်ဝဲသံဝဲဒၣ်သီခါနီၢ်ခိပၢ်န့ၣ်, အတၢ်န့ၣ်ကစၢ်န့ၣ် သီခါတပၤန့ၣ် ပျးလီၤဒိၣ်မူတဘျီဃီယလီၤနီၤ. ဒီးလၢခိၣ်လၢဝ့ၢ်ဒီးကိးညါဒံးနီၤ, ပျးလီၤဒိၣ်မူဒီး အဝဲဒၣ်ပှၤကမၤဘူၣ်မၤတီၢ်မူဒီးန့ၣ် မ့ၢ်သီခါနီၢ်ခိပၢ်မၤဒီး ပှၤတဲပှၤဒီးအဖိဒီးတဲအဖိဒီးတဲပှၤနီၤ. ဒီးခဲဒီးသီခါနီၢ်ခိပၢ်အဖိခွါဒီး ကဲသီခါယမနီၤ ဦးဇင်းစိုးမြင့်နီၤ, ဟဲအိၣ်ဖဲသီတထါနီၤခဲအံၤနီၤ, တဲပှၤဒီးမနုၤဒီးလီၤသးကညီၤယနီၤ. တဲဝဲဒၣ်ကဘီယူၤတၢၤလီၤသံထံကီၢ်န့ၣ် ဒၣ်ရဲထံကီၢ်န့ၣ် ခူၣ်လီၤဒၣ်ရဲလီၤ, အိၣ်ဘူးလၢၤဘၣ်နီၤ. ဒီးထီၣ်အဲၣ်ဒၣ်လၢတၢ်ချၢဃံဒၣ်ရဲယလီၤ. အဝဲအိၣ်လၢတၢ်ချၢဃံပှၤပာ်လီၤန့ၣ် ယံာ်ဘျီဒီး ဟဲ သးအပုၢ်အဝဲဒၣ်မုၣ်တခွါကဲသုး လၢကီၢ်သူလ့ၤသုးန့ၣ် အိၣ်ဒီဒိၣ်ထဲကမနီၤ. ဒီးသီခါဒီးအိၣ်လၢပှၢ်ပူၤပှၢ်ကျါဒီးကြၢးတဘၣ်ယၤဒီးတၢ်ဆှၢဒီး ဟဲတုၤလၢသရၣ်ခါအံၤနီၤ. ဒီးအဝဲဒၣ်န့ၣ်ဒီးပဒီတခွါခဲလၢာ်ကမနီၤ. အဖံဒီး အဖံဒီးယဖံဒီပုၢ်ဝဲၢ်မနီၤ, ဦးဇင်းစိုးမြင့် န့ၣ်, ဒီးတုၤဒီး အနီၢ်ဂီၤန့ၣ်အိၣ်လၢဖၣ်မနီၤ, ဒီးထိၣ်ထီၣ်ကၢ တဲကျိဘၣ်ဒီး phone န့ၣ် မ့ၢ်ပအံးထွဲကွၢ်ထွဲယမနီၤ. တၢ်အဝဲန့ၣ်ကဲကၠီပှၢ်နီၤ သီခါဝဲန့ၣ် ကဲ ဖျိထီၣ်ဝဲဒၣ်စကဲကၠိဒီး ကဲဝဲကၠိသရၣ်န့ၣ် တမတီၢ်တမတီၢ်တုၤ ကဲဘၣ်တုၤလၢဖၣ်ပူၣ်ဝ့ၢ်န့ၣ် ကဲဝဲလၢကၠီအိၣ်န့ၣ်နီၤ. နဆိကမိၣ်ဝဲ အဝဲဒၣ်ဖၣ်ပူၣ်ကၠီအိၣ်တမတီၢ်န့ၣ် ဖးထီညါယမၤတဲန့ၣ်, ဝဲပလၢအိၣ်ကၠိန့ၣ်ခါဒီး ကၠီအိၣ်အမဲာ်သၣ်န့ၣ် ပကွၢ်မးတဘူၣ်ဘၣ်န့ၣ် ပကွၢ်ကၠိ ပကွၢ်ဒီး ယတဲဒၣ် ကွၢ်ဒီးမဲာ်သၣ်ကွၢ်တဘူၣ်ဘၣ်မး ပတဲဒၣ်န့ၣ်, တၢ်လၢကၠီအိၣ်တဂၤန့ၣ် ပတီၢ်န့ၣ် ကတုၤသိးတၢ်ယံမူန့ၣ် တၢ်ယံမူနာ်က့န့ၣ် နကွၢ်မဲာ်သၣ်တဘူၣ်ဘၣ်, ပလဲၤအိၣ်ကၠိဆၢထၢၣ်န့ၣ် ဘၣ်တဲတၢ်ယံမူဘၣ်, တၢ်ပယီၤသုးန့ၣ် သရၣ် သရၣ်မၤသုးဖိတဂၤန့ၣ် ကွၢ်မဲာ်မးတဘူၣ်ဘၣ် မၤတဲတၢ်ကတိၤလၢန့ၣ် ပပျံၤတၢ်ဖးညါန့ၣ်, ကန့ၣ်အသိးန့ၣ် ပဘီယူၤတဲာ်န့ၣ် ဖဲန့ၣ် ဖၣ်ပူၣ်ခါန့ၣ်သံမးနီၤ သံသီခါတပၤ တပၤခံပၤညါ ဘၣ်ဒိဘၣ်ထံးတနီၤ, ဒီး ဖဲအံၤနာ်က့န့ၣ် ဖဲတနံၤညါလီၤနီၤ လၢကယိၤဒိၣ်ကလံၤ သီခါဖးဒိၣ်ယနီၤ တၢ်ဘၣ်န့ၣ် ပှၤ 500 မ့ၣ်ပိၢ်န့ၣ် သံက့နီၤ, ပျၢ်နမူက့နာ်က့ တၢ်ကဘၣ်လီၤမုၢ်လီၤကလဲညါတအိၣ်ဘၣ်နီၤ, တၢ်အဂီၤနီၤ ပကွၢ်မဲာ်သၣ်န့ၣ် ဘျါရှဲန့ၣ်နီၤ သနီၢ်ခိပၢ်ဒီး နကမဲာ်သၣ်ဘၣ်မ့ၢ်ဒိဒီးဖျါကရှဲယဲနီၤ, တၢ်မၤလၢအတဲပှၤတဲပှၤဒီး သီတဲခံကဒါမးနီၤ အယီၢ်ဒ့န့ၣ်ဒီး ဘၣ်ဒီးအယီၢ်ဒ့ဒီးသီတဲခံကဒါနာ်က့ တတူၢ်ဖျဲးယဲဘၣ်နီၤ ကကဲဘူးဒံးဘ့ၣ်ကဲနမူယါန့ၣ်နီၤ, အဝဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဖံးတၢ်မၤန့ၣ် အဝဲဒၣ်တၢ်ထံၣ်တၢ်လၢတမူခိၣ်န့ၣ် တၢ်တကွၢ်ထွဲအါလၢၤဘၣ်ဆိကမိၣ်နီၤ အကလီၤတဲာ်ဝဲမုၢ်နံၤဘျီန့ၣ် မၤတၢ်သးမံၤမံၤလီၤနီၤ, နသီခါဒီးခးသံအီၤက့ၤ တၢ်လီၤမ့ၣ်ပိၢ်ဒီးဘၣ်သံသီခါက့ၤနီၤ, ကန့ၣ်အဃိန့ၣ် ပထံၣ်ဘၣ်လၢတဲဒၣ်သီခါဒူၣ်မး တခီမ့ၢ်လၢ သီခါ သီခါကရၢဖးဒိၣ်သ့ၣ်တဖၣ်မးနီၤ, ခဲအံၤန့ၣ်သးနမံအကီၢ်ပယီၤန့ၣ် ကမၤဘူၣ်မၤတီၢ်နီၤ သီခါဝဲအံၤမ့ၢ်ဝံၤဘျီန့ၣ် ဒ်အစးတၢ်ပျၢ်မတၤန့ၣ် ကဟိထီၣ်မံၤနၤဃီနီၤ, သီခါန့ၣ်မ့ၢ်ဟိထီၣ်န့ၣ် အပျံၤယဲဘၣ်လၢညါ ရွှေဝါရောင်တော်လှန်ရေးသ့ၣ်တဖၣ်န့ၣ် အဝဲသီခါန့ၣ် အတူၢ်သံသးဘူး နကွၢ်ကနီၤ အတူၢ်သံဘူးနီၢ်မးသဝီဖိဒံးနီၤ, သဝီဖိန့ၣ် ပှၤမ့ၢ်ခးဘျီန့ၣ် နၤကံၣ်ယၤကံၣ်လီၤ သီခါန့ၣ် ပှၤမ့ၢ်ခးသံသံတပၢ်တပၢ်လီၤ ဃ့န့ၣ်ထီတဒံးလၢသညါ ရွှေဝါရောင်တော်လှန်ရေး လၢပဝ့ၢ်တကူၣ်န့ၣ် ပထံၣ်ဘၣ်တဘံဒုနီၤ ခဲလၢာ်ထီနီၤ, ကန့ၣ်မ့ၢ်မၤနၢ်ဝဲယဲန့ၣ်န့ၣ် မ့ၢ်အီၤလဲၣ်ဒ် တၢ်ကဘၣ်တဖှိးလီၤဖးဒၣ်လီၤနီၤ မ့ၢ်ဟူထီၣ်ဒီး PDF တဖိတဖု ဟူထီၣ်ဒီး သီခါဒူၣ်တဖုထီၣ်နီၤ ဖီၣ်ထီၣ်တၢ်စုကဝဲၤယါနီၤ မ့ၢ်အီၤလဲၣ်ဒ် 2024 ဒ် အကဘၣ်စံၣ်တမှံန့ၣ်လီၤတံၢ်ကျါလံနီၤ, ဒီးယကတဲလီၤပှဲၤလီၤတၢ်ကစီၣ်နီၤ, ဒီးတၢ်ကစီၣ်ခဲလၢာ်န့ၣ်ပှဲၤလၢမး ယဃုတၢ်ကစီၣ် ယကွၢ်ကြၢးတဲနီၤ ဘၣ်တၢ်ဘၣ်ဘျးဝဲဒၣ်ဒီး နိုင်ငံရေး ယဲန့ၣ်ဃီနီၤ, ကခဲန့ၣ် မီၤစိရိၤကလီၤတဲာ်ဝဲန့ၣ် တၢ်ဂ့ၢ်တထံၣ်န့ၣ် လီၤတဲာ်သ့လီၤနီၤ ဘၣ်တဲန့ၣ် ဒီးတၢ်ကစီၣ်ခဲလၢာ်ပှဲၤလၢနသုးလၢမိၢ်သရၣ်သမါလၢ ကွၢ်ယတၢ်ကစီၣ်အံၤ ဆူလီၢ်ကီၢ်မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.